ကဲ နံၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနံၤညါအံၤဒုး အဝဲကဟဲပာ်လီၤန့ၢ်ဆိဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်နီၤ, ဒီးမ့ၢ်ဝံၤမးခဲမဟါမးဒီး တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤဒုး ကအိၣ်ဝဲတမံၤမံၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်လၢဘၣ်ထွဲဘၣ်ဃးဝဲဒၣ်ဒီး BGF ဒီးသုးမီၤစိရိၤသ့ၣ်တဖၣ် အဲၣ်ဒိးဒိၣ်စိအါထီၣ်ဝဲ ဟဲဆီလီၤအါထီၣ်အသးလၢတၢ်လီၢ်ဟီၣ်ကဝီၤ လၢအမ့ၢ်ဝဲဒၣ် လၢပသ့ၣ်ညါဝဲဒၣ်လၢ KNU KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤလၢကီၢ်ကၠီၣ်တဲၣ်ဒီးကီၢ်သူလ့ၤကီၢ်ဆၢတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်အဃိ တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဒီး KNLA သုးတကပၤန့ၣ်လီၤ. ဒီးတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးလၢအဝဲဒၣ် အဝဲတၢ်ခါဒုးဟဲထီၣ်ဝဲဒၣ်လၢ အဝဲချၢၣ်လွံၢ်ထူၣ်အဟီၣ်ကဝီၤ ပသ့ၣ်ညါဝဲဒၣ်လၢအဝဲဒၣ် ပဲခူတကပၤမ့ၢ်နီၤ လၢပကိတကပၤန့ၣ် တၢ်ဒုးကဲထီၣ်ဝဲအဃိ ခီဖျိလၢ KNLA သုးရ့ၣ် 9 ဒီး PDF လဲၤတၢၤလီၤဝဲ drone မ့ၣ်ပိၢ်လၢသုးမီၤစိရိၤတၢ်လီၢ်ဒီး သုးမီၤစိရိၤပတြီၤဒုးယၤခိၣ် ဒီးအဝဲဟံးမူဒါစ့ၢ်ကီးသုးကျိၤခိၣ် ဒီးသုးဒ့ခိၣ်တဂၤသံဝဲဒီးပှၤသၢဂၤဘၣ်ဒိဝဲအဂ့ၢ် ဒီးကမျၢၢ်တၢ်ဂ့ၢ်တၢ်ကျိၤလၢသုးက့ 3 တကပၤ တၢ်ဂ့ၢ်တၢ်ကျိၤတၢ်ဖီၣ်ထွဲသ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်မ့ၢ်နီၤ BGF သုးဒီးမီၤစိရိၤတဖၣ် အဝဲသ့ၣ်ပာ်ဖှိၣ်ထီၣ်အသးဒီးဂုာ်ကျဲးစၢးဟဲထီၣ်ဟံးန့ၢ်အါထီၣ်ဝဲတၢ်လီၢ်ဟီၣ်ကဝီၤလၢအမ့ၢ်ဝဲ ကီၢ်ပယီၤဒီးကီၢ်ကၠီၣ်တဲၣ်အကီၢ်ဆၢလၢအအိၣ်သူၣ်လီၤသးလၢအဝဲဒၣ်သုးက့ 6 တၢ်ပၢဟီၣ်ကဝီၤတကပၤန့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢနီၤ လၢတၢ်ကဟဲထီၣ်ဟံးန့ၢ်တၢ်လီၢ် ဒီးဆီလီၤသးကန့ၢ်အဂီၢ်န့ၣ် BGF ဒီးသုးမီၤစိရိၤ ပာ်ဖှိၣ်ထီၣ်အသးဒီးသုးကျိၤတဖၣ်ဟဲထီၣ်ဃုာ်ဂဲၤဝဲဒီး တၢ်ဒုးကဲထီၣ်ဝဲဒၣ်ဒီး KNLA PDF သုးပာ်ဖှိၣ်တဖၣ် သုးပာ်ဖှိၣ်တဖၣ်နီၤ စးထီၣ်ဝဲဒၣ်ဖဲလါအီကူး 7 လီၤ တုၤလၢခဲအံၤန့ၣ် တၢ်ဆၢကတီၢ်ယံာ်ဝဲဒၣ်တနွံလံန့ၣ်လီၤ. တုၤဆၢကတီၢ်ခဲအံၤဒၣ်လဲာ်နီၤ တၢ်လီၢ်ဟီၣ်ကဝီၤဒ်အမ့ၢ်ဝဲဒၣ် ထံမူထး, ယ့ၤသ့ၣ်ကူၣ်, ကၠီၣ်ကူၣ် ဒီးလ့က့ၢ်ကီးဝ့ၢ်သီတၢ်လီၢ်တဖၣ်အကပိာ်ကပၤန့ၣ် KNLA ဒီးသိၣ်မှံၤသုးပာ်ဖှိၣ်တဖၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး မီၤစိရိၤသုး ဒီးစုဒုစုတီၤဖီလာ် BGF သုးပာ်ဖှိၣ်တကပၤန့ၣ်လီၤ. ဆၢကတီၢ်ခဲအံၤ BGF ဒီးသုးမီၤစိရိၤသုးကျိၤတၢ်ဟဲထီၣ်အံၤ ကီၢ်ဆၢတဖၣ်ဒ်သိးဒီး KNLA PDF တဖၣ် ဆီလီၤအသးသုတန့ၢ်တဂ့ၤအဂီၢ် လၢကီၢ်ဆၢဟီၣ်ကဝီၤတဖၣ်အပူၤအံၤ BGF ဒီးသုးမီၤစိရိၤတဖၣ် ဆှၢထီၣ်ဝဲအသုးကျိၤဒီးသုးဂံၢ်ဘါ သုးဂံၢ်ဘါကျဲးစၢးဟဲထီၣ်ဝဲဒၣ် ဝဲတုၤအန့ၣ်တစုဟဲထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ပှၤဟံးတၢ်ကစီၣ်လၢဒုးယၤတၢ်မဲာ်ညါတဖၣ်စံးဝဲစ့ၢ်ကီးန့ၣ်လီၤ. ဘၣ်ဃးတၢ်ဂ့ၢ်အံၤ မၠၣ်ဝတံၤတကပၤ အဝဲသ့ၣ်ဆှၢထီၣ်ဝဲသုးဂံၢ်ဘါစ့ၢ်ကီးဒီး သုးမီၤစိရိၤ ဆီလီၤဝဲအသးသ့ၣ်တဖၣ် သုးတၢ်သ့ၣ်တဖၣ်အိၣ်ဝဲဒီဒူၣ်လီၤ. တကပၤတခီတၢ်လီၢ်တဖၣ် တၢ်ဆၢကတီၢ်ခဲအံၤ တၢ်ကိးပူၤတကပၤဒ်အမ့ၢ်ဝဲကီၢ်ဆၢတကပၤဒ်အမ့ၢ် လၢရၤမတံတၢ်ပၢဟီၣ်ကဝီၤန့ၣ် ကွ့ကလ့, ထံမူထး, တူၢ်တဒါ, လ့က့ၢ်ကီး, ယ့ၤသ့ၣ်ကူၣ် အဝဲသ့ၣ်ဟဲထီၣ်ဒီးပာ်ဖှိၣ်ဃုာ်အသးဒီး BGF, BGF ဟဲထီၣ်ဂုာ်ဝဲသုးမီၤစိရိၤသ့ၣ်တဖၣ်န့ၣ်လီၤ. ဆၢကတီၢ်တုၤခဲအံၤဒုး ဟဲထီၣ်ဃုာ်ဂဲၤဝဲ တၢ်ဆၢကတီၢ်ယံာ်ဝဲဒၣ်တနွံလံန့ၣ်လီၤ. ဒီး BGF အပှၤလၢတၢ်လီၢ်အဂၤတဖၣ်ခးလီၤဝဲကျိဖးဒိၣ်လၢ သဝီတဖၣ်န့ၣ်အပူၤစ့ၢ်ကီးလီၤ. ပှၤသဝီဖိဘၣ်ဒိသံဝဲအိၣ်ဝဲဒၣ်လီၤ. ဒီးတၢ်ခးလိာ်သးကဲထီၣ်ကိးမုၢ်နံၤဒဲးလၢ KNLA ဒီးမီၤစိရိၤသုးပာ်ဖှိၣ်ဒီး BGF သ့ၣ်တဖၣ်အဘၢၣ်စၢၤန့ၣ်စ့ၢ်ကီးန့ၣ်လီၤ. ဆၢကတီၢ်ဖဲလါအီကူး 8 သီဒီး လါအီကူးထီၣ်ဝဲ 9 သီ 2024 နံၣ်န့ၣ် ထံမူထးသဝီတကပၤ စးထီၣ်ဝဲဒၣ် သုးမီၤစိရိၤဒီး BGF လၢအအိၣ်ဆီလီၤအသးလၢလ့က့ၢ်ကီးကျိဖးဒိၣ်သုးကလၢၤန့ၣ် ခးလီၤဝဲကျိဖးဒိၣ်လၢ ကျိဖးဒိၣ်တဖၣ်အဃိ ပှၤသဝီဖိတဖၣ်ဘၣ်ဒိသံဝဲအိၣ်ဝဲဒၣ်အဂ့ၢ်ထီၣ်ဘးဝဲလၢအဂၤ 10 ဘျဲၣ်လံန့ၣ်လီၤ. သုးမီၤစိရိၤဒီး BGF သုးပာ်ဖှိၣ်တဖၣ်အံၤ တၢ်လီၢ်ဟီၣ်ကဝီၤလၢအမ့ၢ် KNLA PDF ထီၣ်မၤန့ၢ်တ့ၢ်ဝဲဒ်အမ့ၢ် သင်္ဃန်းညီနောင်ဗျူဟာကုန်း ခမရ 355, ခမရ 356 ဒီး ခမရ 357 သုးကလၢၤတၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်ကက့ၤထီၣ်မၤန့ၢ်က့ၤဝဲအဂီၢ် ခဲအံၤအိၣ်ဒီးတၢ်ကတဲာ်ကတီၤအသးဒီး ကိးအါထီၣ်ဝဲသုးသီသ့ၣ်တဖၣ်ဒီး လွဲန့ၢ်ကွဲန့ၢ်သးစၢ်သ့ၣ်တဖၣ်လၢ ထံလီၢ်ကီၢ်ပူၤဝံၤ ထၢနုာ်အါထီၣ်ဝဲအသုးဂံၢ်ဘါသ့ၣ်တဖၣ်ဒီး လၢအဝဲသ့ၣ်ကဟူးဂဲၤဝဲဒုးယၤခါဆူညါအဂီၢ် လၢတၢ်ကထီၣ်မၤန့ၢ်က့ၤဟီၣ်ကဝီၤသ့ၣ်တဖၣ်လၢ KNLA PDF ထီၣ်မၤန့ၢ်ဝဲဖဲရၤမတံဟီၣ်ကဝီၤတၢ်လီၢ်သ့ၣ်တဖၣ်အါတီၤ ဒ်သိးမုၢ်ကျိၤဝဲၤကွာ်တၢ်ဘၣ်ဘျုးကအိၣ်ထီၣ်ကလဲၤသးဘျ့ဘျ့ဆှီဆှီ အ့ရှါကျဲမုၢ်ကအိးထီၣ်အဂီၢ်န့ၣ် BGF သ့ၣ်တဖၣ်ဟူးဂဲၤဝဲလၢဒုးယၤရဲၣ်ကျဲၤလၢကျဲအကလုာ်ကလုာ်ဒီးသုးမီၤစိရိၤန့ၣ်လီၤ. တကပၤတခီ ကီးတရံးကီၢ်ဆၣ်အပူၤ တၢ်ကစီၣ်ဟးထီၣ်ဝဲဒၣ်လၢ အောင်ဇေယျ သုးကျိၤတဖၣ်က့ၤဂုၤလီၤက့ၤအလီၢ်ခံလံဘၣ်ဆၣ်သနာ်က့ မၠၣ်ဝတံၤဝ့ၢ်ချၢဒီး တၢ်လီၢ်အါတီၤကျဲမုၢ်ကျဲဘိ အ့ရှါကျဲမုၢ်သီမ့ၢ်ဂ့ၤ တုၤဆၢကတီၢ်ခဲအံၤ သုးမီၤစိရိၤတဖၣ်ဂုာ်ကျဲးစၢးဟဲထီၣ်ဒံးဝဲကျဲလၢ ဂုာ်ကျဲးစၢးဟဲထီၣ်ဒံးဝဲကျဲလၢအဘိဘိ ဒီးဂုာ်ကျဲးစၢး ဃိထံဝဲကျဲ ဒီးသန့ၤအသးဒီး BGF သ့ၣ်တဖၣ်, BGF သ့ၣ်တဖၣ်ဒ်သိးကပူၤဝဲအခိၣ်အနၢ်အဂီၢ်, ဒ်သိးတၢ်ကတိၤသ့ၣ်တဖၣ်တကပူၤအဂီၢ်န့ၣ် ဂုာ်ကျဲးစၢးဂ့ၢ်လိာ်စ့ၢ်ကီးဝဲဒီးသုးမီၤစိရိၤလၢတၢ်ခူသူၣ်အပူၤ လၢကျဲဘိဘိန့ၣ် ဟီၣ်ကဝီၤတၢ်မဲာ်ညါပှၤလၢဟူးဂဲၤဒံးယၤဟီၣ်ကဝီၤတကပၤ စံးဝဲလီၤ. တၢ်ဘၣ်သဂၢၢ်တၢ်ခးလိာ်သးဒုးကဲထီၣ်လၢမၠၣ်ဝတံၤဟီၣ်ကဝီၤန့ၣ်ဝးဝးလီၤ. ဘၣ်ဆၣ်သနာ်က့ တၢ်သံတၢ်ပှၢ်ဒုးအိၣ်ထီၣ်လၢခံခီခံကပၤလၢအဘၢၣ်စၢၤစ့ၢ်ကီးန့ၣ်လီၤ. ဒီးပှၤဟံးတၢ်ကစီၣ်လၢတၢ်မဲာ်ညါတဂၤမ့ၢ်ဂ့ၤ ဝဲဟံးမူဒါစ့ၢ်ကီးလၢပှၤဟူးဂဲၤလၢဒုးယၤတၢ်ဒုးပျီလၢတပာ်ဖျါမံၤဘၣ်တဂၤ စံးဘၣ်ဝဲဒၣ်တၢ်ကစီၣ်ဝဲၤကျိၤဝဲၤဒ့သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါန့ၣ်မ့ၢ်ဝဲဒၣ် ပသ့ၣ်ညါဝဲဒၣ်လၢ ခီပညီလၢသုးက့သၢတၢ်လီၢ်ဟီၣ်ကဝီၤတဲသ့လီၤမ့ၢ်နီၤ လၢအမ့ၢ်ဝဲဒၣ်ပကိတၢ်လီၢ်တကပၤ ပကိကီၢ်ခီလၢချၢၣ်လွံၢ်ထူၣ်ဟီၣ်ကဝီၤတကပၤန့ၣ် သုးမီၤစိရိၤသုးကျိၤဒီး သုးမီၤစိရိၤအသုးကျိၤခိၣ်ဒီးအသုးတးတဖၣ် လၢဟဲဆီလီၤအသးတၢ်လီၢ်ဃုာ်ဒီးသုးကျိၤသ့ၣ်တဖၣ်အံၤန့ၣ် KNLA PDF လဲၤတၢၤလီၤဝဲဒၣ် drone မ့ၣ်ပိၢ်အဃိ သုးမီၤစိရိၤပတြီၤသုးရ့ၣ်ခိၣ်ဒီး သုးဒ့ခိၣ်သံတဂၤ သုးဒ့ခိၣ်သ့ၣ်တဖၣ်သံဝဲဒၣ်တၢ်ဂ့ၢ်အံၤ PDF ဟီၣ်ကဝီၤကလံၤထံးဒုးယၤဂ့ၢ်ဝီပှၤဟံးမူဒါတဂၤစံးဝဲဒၣ်စ့ၢ်ကီးလီၤ. ဆၢကတီၢ်ဖဲလါအီကူး 6 သီ 2024 အနံၣ် ဖဲပဲခူကီၢ်ခီမုၢ်ထီၣ်တကပၤ ချၢၣ်လွံၢ်ထူၣ်ဟီၣ်ကဝီၤ ယ့ဖၠူသဝီ ယ့ဖၠူကးသဝီပူၤန့ၣ် သုးမီၤစိရိၤသုးကျိၤလၢဟဲထီၣ်ဆီလီၤအသးဖဲန့ၣ်တဖၣ် KNLA သုးရ့ၣ်ခွံတီခိၣ်ရိၣ်မဲဝဲစုဒုၣ်စုတီၤဖီလာ် PDF သုးပာ်ဖှိၣ်တဖၣ် ဒီးပၣ်ဃုာ်စ့ၢ်ကီးဝဲဒၣ် တီကၠံကါ သုး PDF သ့ၣ်တဖၣ်န့ၣ် တီကၠံကါ PDF သ့ၣ်တဖၣ်န့ၣ် အဝဲသ့ၣ်ဟူးဂဲၤ လဲၤတၢၤလီၤဝဲ drone မ့ၣ်ပိၢ်တဖၣ်လၢသုးမီၤစိရိၤအိၣ်ဆိးဝဲတၢ်လီၢ်အဃိ သုးမီၤစိရိၤ ခမရ 349 အသုး ပတြီၤသုးရ့ၣ်ခိၣ်လၢအဖီၣ်စ့ၢ်ကီးမူဒါလၢအမ့ၢ်ဝဲသုးကျိၤခိၣ်ဒီးအသုးဒ့ခိၣ်တဂၤသံဝဲဒၣ်ဒီးအပှၤသၢဂၤဘၣ်ဒိဝဲဒၣ်န့ၣ်လီၤ. ချၢၣ်လွံၢ်ထူၣ်ဟီၣ်ကဝီၤ ယ့ဖၠူကးသဝီ သုးမီၤစိရိၤလၢအိၣ်ဆီလီၤသးသ့ၣ်တဖၣ်အံၤ အဝဲသ့ၣ်ဟးထီၣ် ဟးဖီၣ်ဝဲပှၤသဝီဖိဒီး ဟးဖီၣ်ပီးတၤ မၤထီဒါပှၤဂုၢ်ဝီခွဲးယာ် မၤတံာ်တာ်ပှၤကမျၢၢ်တၢ်လဲၤတၢ်က့ၤမ့ၢ်ဂ့ၤ ဖီၣ်ပိာ်မုၣ်မၤတရီတပါအိၣ်ဝဲစ့ၢ်ကီးအဂ့ၢ်န့ၣ် ယ့ဖၠူကးသဝီဖိတဖၣ်စံးဝဲလီၤ. ဒီးယ့ဖၠူကးသဝီအံၤ ဖဲအပူၤကွံာ် လါယူၤဒီးလါယူၤလံအပူၤန့ၣ် သုးမီၤစိရိၤတၢ်ခးလီၤကျိဖးဒိၣ်လၢသဝီပူၤအဃိ ကမျၢၢ်သံထီၣ်ဘၣ်တ့ၢ်ဝဲလၢနွံဂၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲကဒီးဒီပုၢ်ဒီဝဲၢ်မ့ၢ်နီၤ. ဒီးဆၢကတီၢ်ဖဲပသ့ၣ်ညါဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်အကီၢ်ရ့ၣ်လၢအမ့ၢ်ဝဲသုးက့သၢတၢ်ပၢဟီၣ်ကဝီၤအံၤန့ၣ် ဖဲမူကီၢ်ဆၣ်အပူၤ ဆၢကတီၢ်ဖဲလါအီကူး 7 သီ 2024 အနံၣ် ကဘၣ်ဝဲဒၣ်ဖဲ 12 နၣ်ရံၣ်တခီမုၢ်ဃ့ၢ်လီၤဆၢကတီၢ်မ့ၢ်နီၤ. သုးမီၤစိရိၤ ခမရ 307 အိၣ်ဆီလီၤအသးလၢ ရွှေဝ ခးဝဲဒၣ် 120 မမ ခံဖျၢၣ် လီၤတဲာ်ဝဲလၢငတိခ့ၣ်သဝီပူၤဒီး လီၤတဲာ်လိၤလိၤဝဲဖဲဒီးဝါတံၣ် အဟံၣ်မဲာ်ညါအဃိ ဒီးဝါတံၣ်ဘၣ်ဒိဝဲဒၣ်ဒီးကျိဖးဒိၣ်က့လၢအခီၣ်စ့ၣ်တကပၤဒီး အမိၢ်ပှၢ်စ့ၢ်ကီးန့ၣ်လီၤ. ဆၢကတီၢ်ဖဲလါအီကူး 8 သီ 2024 အနံၣ် ကဘၣ်ဝဲမုၢ်ဃ့ၢ်လီၤ 3 နၣ်ရံၣ် 25 မံးနံးအဆၢကတီၢ် သုးမီၤစိရိၤဟးတၢၤလီၤကဒီးဝဲ drone မ့ၣ်ပိၢ်တဖၣ် ဟဲတၢၤလီၤဝဲမ့ၣ်ပိၢ်အဃိ တဖၠူစ့ၣ်သဝီပူၤ မ့ၣ်ပိၢ်လီၤတဲာ်ပိၢ်ဖးအဃိ သဝီဖိအသးနံၣ်အိၣ် 66 နံၣ်တဂၤလၢအမံၤမ့ၢ်ဝဲ အူကၠ့ၣ်အ့ မ့ၣ်ပိၢ်အက့ဘၣ်ဖျိးဝဲဒၣ်အခိၣ်သၣ်ဃံအဃိသံဝဲဒၣ်ဖဲန့ၣ်န့ၣ်လီၤ. ဒီးဆၢကတီၢ်ဖဲန့ၣ် drone မ့ၣ်ပိၢ်တဖၣ်အံၤန့ၣ် သုးမီၤစိရိၤသ့ၣ်တဖၣ်လဲၤတၢၤလီၤစ့ၢ်ကီးဝဲဒၣ်လၢ သနၢၣ်ကွ့ သဝီပူၤအဃိ ဘၣ်ဒိစ့ၢ်ကီးဝဲ အူတ့ၣ်ထူ ကပၤစ့ၢ်ကီးဘၣ်ဒိဝဲဒီးကျိဖးဒိၣ်စ့ၢ်ကီးန့ၣ်လီၤ. မၤကဒီးဖဲဆၢကတီၢ်ဖဲ လါအီကူး 9 သီ 2024 အနံၣ် ကဘၣ်ဝဲဒၣ်ဖဲ မုၢ်နၤယိၤ 11 နၣ်ရံၣ် ဆၢကတီၢ်အခါန့ၣ် သုးမီၤစိရိၤ ခလရ 23 အသုးရ့ၣ်ခးလီၤဝဲကျိဖးဒိၣ်သၢဖျၢၣ် လီၤတဲာ်ဝဲလၢအကျါတဖျၢၣ်လီၤတဲာ်ဝဲလၢကၠီၣ်ကၠံပီၣ် သဝီပူၤ တဖျၢၣ်ဘၣ်ဟးဂီၤဝဲသဝီဖိ ဒီးမၣ်အ့မိဒီး ဖိဆ့ၣ်ထိ အဟံၣ်ခံဖျၢၣ်ဒီးတကးဒံးဘၣ်သဝီဖိလၢအမ့ၢ်ဝဲကိၣ်ကၠီၤစါ အဟံၣ်စ့ၢ်ကီးဘၣ်ဒိဃုာ်ဝဲ ဘၣ်ဒိဃုာ်ဝဲဒၣ်စ့ၢ်ကီးဒီး စဲးသဝံးထီၣ်ထံမီၤတၢ်တဖျၢၣ် ဟးဂီၤဃုာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကဲထီၣ်သးလၢသုးက့လွံၢ်ဟီၣ်ကဝီၤတကပၤဒီး တၢ်ဂ့ၢ်တၢ်ကျိၤခံဂၤတခါန့ၣ် ပသ့ၣ်ညါဘၣ်ဝဲဒၣ်လၢ အမ့ၢ်ဝဲဒၣ်လၢသုးက့ဃုတၢ်လီၢ်ဟီၣ်ကဝီၤ ပသ့ၣ်ညါလၢဆၢကတီၢ်ဖဲသုးက့ဃုန့ၣ် ကီၢ်ဆၢတၢ်လီၢ်ဟီၣ်ကဝီၤန့ၣ် ပမ့ၢ်တဲတၢ်ကတိၤလၢသုးမီၤစိရိၤသုးကလၢၤန့ၣ် လီၤဖးညါမ့ၢ်နီၤ. ခီဖျိလၢ သုးမီၤစိရိၤအစုဒုၣ်စုတီၤဖီလာ် ပသ့ၣ်ညါဝဲလၢ BGF သ့ၣ်တဖၣ်န့ၣ် တၢ်ဂဲၤလိာ်ကဒီးသုးမီၤစိရိၤ တၢ်ဖှိၣ်သကိးမၤသကိးစုကွၢ်ဝဲလၢမုၢ်ကဝဲၤကျိၤတၢ်ဘၣ်ဘျုးအဂီၢ် ဒီးဂံၢ်ဘါတၢ်အိၣ်သး အဃိသတးဒီးအဝဲသ့ၣ်ဟူးဂဲၤဝဲကျဲလၢဘိဘိကလုာ်လုာ် ဒ်သိးအဝဲသ့ၣ်တဖၣ်စ့ၢ်ကီး တၢ်ဟူးတၢ်ဂဲၤလၢ မီၤစိရိၤတၢ်ပာ်ဖှိၣ်သးသ့ၣ်တဖၣ်သုတဖျါတဂ့ၤအဂီၢ် ဘၣ်ဆၣ်သနာ်က့ ဂုာ်ကျဲးစၢးဂ့ၤလိာ်ဝဲလၢကျဲအဘိဘိကလုာ်လုာ် လၢတၢ်သ့မ့ၢ်သံကွၢ်ဝဲသ့ၣ်န့ၣ် အိၣ်ဝဲဒၣ်စ့ၢ်ကီးလီၤ. တဘျီလၢ်လၢ်မး သနာ်က့ BGF လၢဟူးဂဲၤသကိးဝဲဒၣ်ဒီးပှၤတၢ်ပၢၢ်ဆၢသုးပာ်ဖှိၣ်န့ၣ် အိၣ်ဝဲဒၣ်တနီၤ ဒီးဆီၣ်ထွဲမၤစၢၤဝဲကျိချံပှၤသၣ်တၢ်ပီးတၢ်လီန့ၣ် အိၣ်စ့ၢ်ကီးလီၤ. သနာ်က့သုးမီၤစိရိၤလၢဂဲၤဆၢထၢၣ်ဘၣ် ကွၢ်ဃီၤဝဲဒၣ်ဒီးတၢ်ဘၣ်ဘျုးဘၣ်ဖှိၣ်လၢ အဝဲမီၤစိရိၤတကပၤ ဒီးတၢ်အိၣ်သးတပၤအီၤဒ်န့ၣ် အိၣ်ဝဲဒၣ်စ့ၢ်ကီးလီၤ. ဒ်အပူၤကွံာ်ပနၢ်ဟူတ့ၢ်အသိးလၢသုးမီၤစိရိၤ စုဒုးစုတီၤဖီလာ် သုးပၢကီၢ်ဆၢလၢအိၣ်ဆီလီၤအသးလၢကညီကီၢ်စဲၣ်အပူၤသ့ၣ်တဖၣ်အံၤန့ၣ် အဝဲသ့ၣ်စံးဝဲဒၣ်လၢပှၤသးစၢ်သ့ၣ်တဖၣ်ဟဲကဲသုးအါထီၣ်ဂ့ၤ ခီဖျိလၢတၢ်ဘၣ်သးကဲသုးလၢကီၢ်ပယီၤပူၤအဃိ တၢ်ဂ့ၢ်ဝဲအံၤအဖီခိၣ်န့ၣ် လၢဒီမုၣ်ဒီဝဲၢ်လၢဟူးဂဲၤလၢတၢ်ကိးပူၤသ့ၣ်တဖၣ်စံးဝဲဒၣ်အသိးတမ့ၢ်ဘၣ်. ကွဲန့ၢ်လွဲန့ၢ်ဝဲသုးဘီၣ်သးစၢ်သ့ၣ်တဖၣ်ဒ်သိး သုမ့ၢ်လဲၤလၢထံဂုၤကီၢ်ဂၤသနာ်က့ဂ့ၤန့ၣ် သုဘၣ်ကွၢ်ဆၢၣ်မဲာ်ဒီးတၢ်ကျဲဘိဘိကလုာ်လုာ် တၢ်ဖီၣ်သုအိၣ်စ့ၢ်ကီးလီၤ. အဃိသတးဒီး ယိၤသ့ၣ်တဖၣ်ဖီၣ်သုမ့ၢ်ချုးန့ၣ် သုကဘၣ်က့ၤလီၤကဒါက့ၤလၢ အဝဲပှၤက့ၤအါကဒါက့ၤသုလၢမီၤစိရိၤပူၤအဃိန့ၣ် သုမ့ၢ်နုာ်လီၤကဲစိဝဲဒၣ် နီၢ်ကီၢ်ဆၢသုးပၢကီၢ်ဆၢဖဲဖဲအံၤန့ၣ် ကမ့ၢ်ကဂ့ၤလၢသုဂီၢ်တၢ်ဒုးတၢ်ယၤတအိၣ်ဘၣ်. အိၣ်ဒၣ်သုကဘၣ်ဟံးဝဲဒၣ်ဟီၣ်ကဝီၤတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ကွဲန့ၢ်လွဲန့ၢ်ဝဲကမျၢၢ်ထံဖိကီၢ်ဖိဖိသၣ်သူၣ်ဘီၣ်သးစၢ်သ့ၣ်တဖၣ်တၢ်ဂ့ၢ်ဝဲအံၤအဖီခိၣ်အဃိဒီး ဒုးအီၣ်ဒုးအီဝဲလၢတၢ်မူၤတၢ်ဘှီးဒီးကျဲဘိကလုာ်လုာ်အဃိသတးဒီး သူၣ်ဘီၣ်သးစၢ်လၢဆိကမိၣ်တၢ်ဖုၣ်တၢ်ဆိကမိၣ်တထီၣ်ဘးတဖၣ်လၢ တလဲၤဖျိက့ၤဖျိဘၣ်တဖၣ်နုာ်လီၤကဲဝဲ BGF အါဝီဝီ ခါလၢကဟဲန့ၣ် တၢ်ကစူးကါအဝဲသ့ၣ်လၢဒုးယၤဟီၣ်ကဝီၤတၢ်မဲာ်ညါလၢတၢ်တြီဆၢသကိးဝဲသုးမီၤစိရိၤအဂီၢ်န့ၣ် ပှၤဟီၣ်ကဝီၤဖိတဖၣ်စံးဝဲစ့ၢ်ကီးလီၤ. ဆၢကတီၢ်ခဲအံၤ အဝဲသ့ၣ်သုးကျိၤသ့ၣ်တဖၣ်ပာ်ဖှိၣ်ထီၣ်အသး အါထီၣ်ဒီးတကးဒံးဘၣ်မဲာ်ညါ ဟူးဂဲၤဟံးကျဲဟံးန့ၢ်ဝဲတၢ်လီၢ်အါထီၣ်ဝဲဒၣ်လၢ သုးက့ဃုဟီၣ်ကဝီၤတုၤလၢသုးမွဲခံတုၤလီၤဟီၣ်ကဝီၤဒီးအိၣ်ဒီးတၢ်တီၤဒိၣ်ဒိၣ်မုၢ်မုၢ်စ့ၢ်ကီးလၢအဝဲသ့ၣ် ကတီၤဝဲတုၤလၢသုးမွဲထးပတီၢ်န့ၣ် လၢကဆီလီၤဂ့ၤဒီးအသုးဂံၢ်ဘါ ကမၤဂ့ၤဒီးဟီၣ်တဃာ်ဒီးတၢ်ဘံၣ်တၢ်ဘၢအဂီၢ်လၢအဝဲသ့ၣ်တၢ်ဖံးတၢ်မၤမုၢ်ကျိၤဝဲၤကွာ်အဖီခိၣ်အဂ့ၢ်န့ၣ် ဟီၣ်ကဝီၤဖိတဖၣ်စံးစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤမ့ၢ်အိၣ်ဒံးတမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ခဲမဟါမးလီၤ. တနံၤညါအံၤကမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ထဲလၢ ဟဲပာ်လီၤဆိဝဲတပတီၢ်န့ၣ်လီၤ. တၢ်ဘျုးကိးဂၤဒဲးဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တၢ်ကစီၣ်အဂုၤအဂၤဒ်အိၣ်ဒီဒူၣ်လၢထံဂုၤကီၢ်ဂၤ တၢ်ကစီၣ်လၢအလီၤတိၢ်လီၤဆီမ့ၢ်အိၣ်တမံၤမံၤအီၤဒီး ကစဲးပာ်ဖျါဃုာ်န့ၣ် ဒီပုၢ်ဒီဝဲၢ်ဒီးဟီၣ်ကဝီၤပှၤတဝၢ တၢ်အိၣ်သးလၢကဲထီၣ်သးသ့ၣ်တဖၣ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. အိၣ်ဆူၣ်အိၣ်ချ့ကိးဂၤဒဲးဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် ကမ့ၢ်ဝဲဒ်တၢ်ဆၢဂ့ၤဝဲသုအါသုအါန့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး.